နၤလၢအဂ့ၤ ပုၢ်ဖိဝဲၢ်ဖိကိးဂၤဒဲးနီၤ, အဝဲတၢ်ကွၢ်ညါလၢမုၢ်ထံမုၢ်နၤနီၤ, ပကဲပှၤဟီၣ်ခိၣ်ဖိဒီး ပဘၣ်ဃုဝံဃုဝါလီၤနီၤ, တၢ်ကွၢ်ညါပလီၤဟးလၢပဒီပုၢ်ဝဲၢ်စီၤပျီဒီးလံနီၤ, တိၢ်လီၤဒီးသးလံ, အဝဲတခီညါဒီပုၢ်ဝဲၢ်နီၤ ခိးကွၢ်လၢကတၢၢ်ကတၢၢ်နီၤ, မ့ၢ်ဒၣ်လၢယကွံာ်အီၣ်ပှၤတသ့ဘၣ်, ယမ့ၢ်ဝဲညါအဝဲဒၣ်ဟဲကွံာ်ပှၤဒီးယနာ်အီၣ်ပူၤမး ဟဲကွံာ်အခီၣ်တခီလံခီညါ ယကမၤဟဲကွံာ်မုာ်အီၣ်ဒီးယပှၤဒီး, ခိးကွၢ်လၢကတၢၢ် မၤသးယဲလဲၣ် မ့ၢ်ကနၢဆံးဧါတနၢဆံးဧါနီၤ, အဝဲ ခံဂၤသၢဂၤလွံၢ်ဂၤညါဒီပုၢ်ဝဲၢ် ပဟးအါမူအါကီးလီၤဝဲ, ပၢ်ဒီးကၠီလ့တဂၤယ့ၤ, အဝဲ ကလီၤကိးဂၤဒဲးလီၤမးလၢ YouTube ခိးကွၢ်ဒီး YouTube channel ကိးဂၤကိးဂၤနီၤ, ခိးကွၢ်တုၤလၢကွံာ်ပှၤကီးကမၤသးယဲလဲၣ်ညါဘၣ်. ပဟဲဒီး ပဟဲလၢမုၢ်တဟါဒံးဘၣ်လၢပုၢ်ဖိဝဲၢ်ဖိနီၤ, မၤသး ပတၢ်ဆိကမိၣ်ဒီး ဘၣ်ဒီးမ့ၢ်တၢ်ဆိကမိၣ်ထီတလဲၣ်, မူခိၣ်စူၤဒ် မုၢ်ဟါ ဝဲတၢ်ခံးပတဝၢ်ထီၣ်ထံကျိပူၤဒံးဘၣ်နီၤ, ဂ့ၤလၢန့ၣ်တဒဲးဖျၢၣ်နီၤ, အဝဲပတိၢ်လိာ်သးလၢ ဒီပုၢ်ဝဲၢ်စီၤပျၢ်လၢ အဝဲဒၣ် ကၠီပိၣ်နီၤ, အဝဲဒၣ် ကွၢ်ပတၢ်ဂီၤမုၢ်မုၢ်မုၢ်ဒီး လၢဟ့ၣ်ဂံၢ်ဘါဘၣ်တကိးယၤ ပုၢ်ဖိဝဲၢ်ဖိနီၤ, ခိးကွၢ်တကိးလၢ ပကဒ်လီၤအံၤနီၤ, ပကၠီပှၤလီၤ, ပအိၣ်လၢထံကျိကပၤလံနီၤ, မ့ၢ်ဒီးကၠီပိၣ်တၢ်မံလၢဒီး ဆၢမုၢ်ဆ့ၣ် ကီဘိဆါ အဝဲသုဘၣ်ကၠီထးခးလၢနီၤ, ဘၣ်ဃးခါန့ၣ် သုတိၢ်ညါလံညီခါက့ၤ, ကဲ လၢကၠီပိၣ်ကၠီလဲၣ် တၢ်ခးခါအံၤ, ပုၢ်ဖိဝဲၢ်ကွၢ်ဘၣ်တကိးနီၤ, ကွၢ်ဒ်လၢ ပကလဲၤလီၤထံကျိတပျၢ်နီၤ, ဘၣ် ဘၣ် ဘၣ်လီၤဘၣ်, ဘၣ်တဘ့ၣ်ခံဘ့ၣ်နီၤ ပုၢ်ဖိဝဲၢ်နီၤ ဘၣ်တဘ့ၣ်ခံဘ့ၣ်, ဘၣ်တခါ, ယဟီယဟီ, ဘ့ၣ်, ဘ့ၣ်နီၤ. လၢပုၢ်ဖိဖိလၢန့ၣ် တဘ့ၣ်ခံဘ့ၣ်နီၤ, ညၣ်တဘ့ၣ်ဒိၣ်ဘၣ် ညၣ်ဘ့ၣ်ဆ့ၣ်လၢလဲၣ်လီၤနီၤ, တဒိၣ်မး တဒိၣ်မး, တဘၣ်လဲၣ် တဒိၣ်မးကီးစ့ဝဲလၢလံဒီး, ဘၣ်မးကီးဝီယၤ လၢဟူမးကီး တၢ်ခိၣ်ညါသ့ၣ်လီၤလီၤရၤလီၤ မၤသ့ၣ်လီၤမူဒီး, တၢ်ကနၣ်ကွံာ်ဖဲသ့ၣ်လၢနီၤ, ဝဲသ့ၣ်ဘီဖီ အတီအူထီၣ်, အတီအူထီၣ်လီၤဝဲန့ၣ်န့ၣ် ယကဲလၢတၢ်ဖးဒိၣ်ခိၣ်န့ၣ်လဲၤဒီး ထံဖးဒိၣ်ကျိဘၣ်ဒီးကျၢၤဘၣ်ယသး, ဖးလီၤတထံထံဆါ, အမ့ၢ်ကွံာ်ဒီးကျိညါန့ၣ် အကွံာ်တၢ်သံကွံာ်မံၤဟါ ဖးဒိၣ်ကွံာ်သ့ ဆ့ဒိၣ်ကွံာ်သ့, โทรศัพท์ဘၣ်လီၤလၢထံကျါ, ဘၣ်တၢ်တခိၣ်အံၤ ဟူးညါညူလၢနီၢ်ဘ့ၣ်က့ၤဟူးလၢနီၢ်တခိၣ်ဒီး ယၤတဘၣ်ဘၣ်, ကွံာ်, လီၤနီၤ, ဘၣ်ခံဘ့ၣ်လီၤနီၤ, ပုၢ်ဖိဖိလၢဘၣ်ခံဘ့ၣ်လီၤ, ပှၤလီၤမုၢ်လၢထး, ဘၣ်ဒံးဘၣ်ဘၣ်ဝဲတၢ်, တဘၣ်ဝဲန့ၣ်တအိၣ် လၢပုၢ်ဖိဖိလၢ, ညါဘ့ၣ်ဒိၣ်ကဲနီၤ, ယလၢဘ့ၣ်ကၠီပိၣ်န့ၣ် ညၣ်ပျၢ်တဘ့ၣ်လံနီၤ, အတံဆါ, ကၠီပိၣ်ခးထးခးနီၤ, ခးထးခးလၢဟီၣ်မး, တၢ်တကမၣ်လံဝဲနီၤ, ကမၣ်လံ ဘၣ်ကိးပယုၤဒိၣ်မး, ဒိၣ်ဘ့ၣ်နီၤ, ကွံာ်တဝီန့ၣ် ဘ့ၣ် 10 တနၤ, မ့ၢ်ဒၣ်တၢ်ဧါ, တၢ် ကွံာ်တဘျီ တၢ်တဘျီန့ၣ်ဖးညါ ဘ့ၣ် 10 ဘျဲၣ်နီၤ, မ့ၢ်ဘၣ်ယဲဒီး ကိးညါဝဲက့ၤ, မၤကွံာ်လၢလါကူဒ်သးလီၤဘျါလၢာ်, ညါလၢပဒီပုၢ်ဝဲၢ်စီၤပျီဒီး အဝဲပှၤတၢ်ဘၣ်, မတၤလၢ အရ့ဒိၣ်လၢပှၤထီၣ်တၢ်တခါမး, ပှၤဟဲထီၣ်တၢ်မဟါကီပှၤတဲယၤ ဝဲဖါတံၢ်သးပှၢ်န့ၣ် တဲဝဲပှၤထံၣ်ဝဲပှၤ အတကြၢးဘၣ်ဒီပုၢ်ဒီဝဲၢ်ဧၢ, မ့ၢ်သ့မ့ၢ်ဘၣ်ဝဲဒၣ်ဒီး ကွၢ်လၢပ YouTube အံၤ, ပဟးဟုးမူဒံးအီၤလၢပှၤယါအံၤလီၤ, မ့ၢ်ဘၣ်ဒီး မ့ၢ်ဘၣ်လီၤ ပျံၤပျံၤပတၢၢ်လီၤ ကဒါနီၢ်ဆါလီၢ်ခံပမၤတဟံးဘၣ်, ပှၤမ့ၢ်နၢ်ဟူလၢပှၤဟဲထီၣ်တၢ်လီၤဘၣ်ဒိသးယဲ, ပဂီၢ်က့ၤပှၤတဘၣ်လၢၤဒီး ကျိဖိယတၢ်မ့ၢ်ထီၣ်လၢတၢ်ဒၣ်, လၢ ပှၤထီၣ်တၢ်မ့ၢ်အထီၣ်မဟါန့ၣ် ယဆိကမိၣ်န့ၣ် ညၣ်နီၤဒိၣ်ဘၣ်န့ၣ်ဘျုးညါဒီးဝဲ, တၢ်ထံဒိၣ်လီၤလီၤမဟါဝဲဒၣ်, ညၣ်နီၤဒိၣ်ထီၣ်ဒီး တဘ့ၣ် 10 ဘျဲၣ်ဒီးနီၤ, ဘၣ်ထံၣ်ယၤထံၣ်ယၤ ထံၣ်ဆ့ဘၣ်တကၠီၣ်နီၤ, ယတအီၣ်ဝဲလံနီၤ ပုၢ်ဖိဝဲၢ်ဖိနီၤ ကဒီးညၣ် ဘၣ်ဒံး ဘၣ်ဒံး, အိၣ်လၢဝၣ်တဘိဒီး အိၣ်လၢဝၣ်တဘိဒီး အိၣ်ဝၣ်ဒီး 10 ဘျဲၣ် ဘၣ်တဘျုးဘ့ၣ်, ဘၣ်လံ ဘၣ်လံ, ဘၣ် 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 ဘၣ်တဘျုးဘ့ၣ်ညါ, ဘၣ် ဘၣ် ဘၣ်, ဘၣ်နီၤလွံၢ်နီၤ. ဆံးပျၢ်လီၤဝဲ. ခးန့ၢ်တဘိလံ, ကွၢ်ကွၢ်ဒံး ခးန့ၢ်တဘိလီၤ ကွၢ်ကွၢ်ဒံး. ထံၣ်ညၣ်လီၤ, ဖိဖိထံၣ်ညၣ်လီၤဘၣ်, ညၣ်စံၣ်လၢာ်လံနီၤ. ညါဝါလၢလၢကဆၢ. ပူဖိအိၣ်ဖိနီၤ, ဟဲက့ၤကွၢ်ပူဖိလဲၣ်, ပူဖိလၢညါဒီးဒူၣ်မးနီၤ ပူဖိနီၤ ဘၣ်တကံဒီးဘျဲၣ်က့ၤနီၤ, က့ၤကၠီၤပျါဒီး န့ၢ်အီၣ်ပျါဒီး တၢ်ဒိးတၢ်လၣ်တစဲးနီၤ ပူဖိနီၤ, က့ၤလၢဟံၣ်နီၤ ပူဖိ က့ၤလၢဟံၣ်နီၤ က့ၤထီၣ်လၢ ဖုဒဲ စီၤကျိဝါဟံၣ်နီၤ ပူဖိနီၤ, ကီၢ်ဘၣ်တကိးနီၤ က့ၤက့ၤလၢဟံၣ်မး ကဖီထံၣ်နီၤ ဖီလၢမုၢ်ဝါမးနီၤ, ဖီလၢမုၢ်ဝါမးညါဒၣ် သ့ၣ်ညါ, မ့ၢ်ကလဲၤလၢဖီမုၢ်ဝါန့ၣ် မုၢ်ဟါန့ၣ်, အကွၢ်ကွၢ်ဘၣ်တကိးနီၤ ပူဖိ ပူဖိအိၣ်နီၤ, အဝဲတၢ်တဖျၢၣ် အဝဲတယဲၢ်ဆၢဘၣ် မုၢ်နၤန့ၣ် မုၢ်ဆါခီန့ၣ်, မ့ၢ်ကလဲၤလၢ အလၢသုခံသ့ၣ်န့ၣ်လီၤ, နလၢဖဲနီၤ, လီၤတံၢ် လီၤထါ လီၤထါ, လၢ အဝဲဒၣ် အအ့ၣ်ဂံၢ်အီၤတဘျဲးဘၣ် လၢတဘီဒီးဘၣ်သးယူၢ်လီၤချ့မး ပူဖိဝဲအိၣ်နီၤ, တၢ်တဘ့ၣ်ဒီး ယခးမ့ၢ်ကီ သၢဘိလွံၢ်ဘိညါ ဒီပုၢ်ဝဲၢ်ဒိးန့ၣ် ယခးန့ၢ်ဘၣ်, တၢ်ဖိယဲၢ်တခးဝဲ ယခးန့ၢ်, ယကျးဒီးသ့နီၤ, မ့ၢ်လၢရံၣ်ရံၣ်ဘိယၤ, မ့ၢ်မၤကြီတၢ်ဘၣ်, ဘၣ်တပၢၤဖိ, ဒီးဘၣ်ယၤဟုပှၢ်တဘၣ်ဒီး န့ၢ်အပူၤကွံာ်က့ၤလံသ့, မ့ၢ်ပၢ်န့ၣ်တဖိလံၤဂီၢ်ယဲဒီး မ့ၢ်ပြံဒုးပှဲၤ မ့ၢ်သွါဒုးပှဲၤကုာ်ဒုးယဲနီၤ, မ့ၢ်ဘၣ်နတၢ် မိၢ်သူဃာ်ဘ့ၣ်ဒီးလဲၤလဲၤ, ခံဘိ, က့ၤတုၤလံနီၤ, ဆ့ကၤဖီၣ်ခံဘိလံ, ကၠီဖိနဖီၣ်န့ၢ်တၢ်ဘိမ့ၢ်ဧါ, ကၠီဖိဖီၣ်န့ၢ်, တၢ်တဘ့ၣ်ကၠီဖိဖီၣ်အံၤလီၤ ဖီၣ်လၢစုခံပၢ်နီၤ, အမ့ၢ်ပှၤခးန့ၢ် ပှၤခးန့ၢ်အံၤပုၢ်ဒ့, ပုၢ်ဒ့စီၤပျီဝါခးန့ၢ်, မံၤလီၤ, ပှၤညံခါယၤ, ပှၤညံခါ, မၤန့ၢ်ညၣ်ထီဖိလ့လ့, ဝဲဒၣ်ပှၤတဲဝဲယၤ စုမီၤကလၢ်န့ၣ်, မၤတဲတဲဒ် ကၠီဖိကယၤဒ်တဲ ညၣ်ထီဖိအံၤခးဘဲရၣ်လီၤ, ပဲညါလီၤ ပဲညါလီၤ, ကဲလဲၣ်, ဆ့ၣ်နီၤလၢန့ၣ်လီၤ ပှၤထံၣ်ပမဲာ်သၣ်ဘၣ်, န့ၣ်, ပလဲၤလၢခံတဘျီဘျီဒီး မၤလၢမ့ၢ်သၣ်လဲၣ်, လ့လ့လ့ နကူဖျိဖဲယၤဒီးဝဲ တၢ်မံလၢ ညၣ်ထီဖိလဲၤလဲၤယၤအံၤခးဝံၤ အံၤခးဘၣ်သ့ဘၣ်ယၤ, ယၤန့ၣ်လဲၣ်, ပၢ်လၢယၤန့ၣ်လဲၣ်, ဘၣ်ဒီးဒ်အိၣ်ဒံးဘၣ်ညၣ်ထီဖိ, ဒ်ဝံၤလဲၣ်, ဝါဟါလၢ, ဒီမ့ၢ်ဘိ, ထဲညါအံၤလံနီၤ, ညၣ်လၢဘၣ်သးအဝံၣ်န့ၣ် ပူဖိအဖိန့ၣ်ဘၣ်ဂ့ၤဒွဲယၤ, ပဒါနဒီကီမ့ၢ် အဝဲခးတီတပၢ်, ပှၤလံပှၤလံ, တၢ်ဒိးတၢ်ဒုးမူနၤလၢအိၣ်မူခိၣ်လၢ် ကျိဖိသ့ၣ်ဘၣ်လၢခံကံ, ကျိဖိသ့ၣ်န့ၣ်ပာ်တီခံဒီးဝဲဘဲလံ တၢ်လၢမူပှၤတဒိၣ်ဝဲနီၤ, ပဲအံၤဝဲနီၤ, လၢဒီးဖိဝဲဃီနီၤ အံၤခါအံၤဒီး အဝဲပုၢ်ဒ့ကျိကညီကဲအိၣ်တကံလီၤနီၤ, ဘၣ်မူကဲအိၣ်တကံ အစုလီၤဝံၤဒံး, စုလီၤ, နဒါနီၤ ဒီပုၢ်လံနီၤ, ကၠီပုၢ်ဒ့ဒီး ကဲအိၣ်တကံ စုလီၤဝံၤမး, ညၣ်, ဖီညၣ်အီၣ်ဘၣ်လံ ဖီယူၤဒီး ဖီယူၤအီၣ်ဘၣ်က့ၤ ဖီထိၣ်ဒီးအီၣ်ဘၣ်က့ၤ လံၣ်လံၣ်ဂီၤဒီးအီၣ်ဘၣ်နီတခီဒံးဘၣ် ဖီဘၣ်တကိးဒီး, လံၣ်ဒံးစုလီၤဝံၤမး, မ့ၢ်လံၣ်ဒုး လီၤထဲနီၤ လီၤထဲနီၤ, ပှၤပူဖိပနီၤ ကၠီဖိလဲၤလၢဘီကီးဒီး ပှၤနီၣ်ဝဲပုၢ်ဒ့ ပူညီစုလီၤလီၤနီၤ, ဘီကီးလၢ အလဲၤတဲဒၣ်တၢ်အီၣ်ဒံးဝံၤတမံၤ, အလဲၤလၢလၢဆးဆးလၢတၢ်မၤဆၣ်တမံၤမး, သ့ၣ်ညါဒီး နကံၣ်လီၤပှၤကွၢ်လီၤ, နလံၣ်ဒီး ဖီကပီၤဒီးကွၢ်သၢ, ယခါဒီးနဖီပီလံတၢ်နၤဒီးဝဲ, ပှၤအိၣ်လၢၤဘၣ် ပအိၣ်လၢညါအိၣ်မုၢ်ခံမုၢ်ဖဲကၠီပျီဃၢၤ, အချံလီၤပှၤတကျါဖဲတၢ်ဒီးကမဲထီၣ်ဝဲလဲၤ, ထဲးဝဲဘျ့လၢဖိသၣ်ခါန့ၣ်ဘျီန့ၣ်, ပှၤဟုးတုၤဝဲယၤ, တၢ်န့ၣ်ပှၤသူၣ်ဝဲဟဲက့ၤသူၣ်ဝဲလူၢ်, အပၢ်မၤအီၣ်စ့လၢညါ, ပှၤဘျီညါလီၤတိၢ်လံ, ဖိဆံးဒီး နမိၢ်ဖိဆံးဒီးအိၣ်ဒံး, ယကလဲၤကံၣ် အတၢ်ဒုးဒဲးဒုးဒဲး, နဝ့ၢ်သိလၢနနၢၤတမီၤခိၣ်လၢ်ဒီးပသၢသၣ်န့ၣ်, နအီၣ်ဝဲ, ဖးန့ၣ်, ယမ့ၢ်ဝဲအီၣ်မးပ့ၢ်, အသွဲၣ် ဘၣ်ဘျီတအါဘၣ်ယါထီၣ်က့ၤဒီးမိၢ်ပှၢ် မ့ၢ်လၢမ့ၢ်အါန့ၣ် ယတမၤဒီးမိၢ်ပှၢ်လၢ ဝဲဒၣ်ဒိၣ်ထီၣ်လီၤ, ပျၢ်လီၢ်ခံ, လွံၢ်ဂၤ ယဲၢ်ဂၤ ဃုဂၤအံၤဒုး, မ့ၢ်လဲၤအါထီၣ်ဒီးကိးခံဂၤ လဲၤအိၣ်န့ၣ်တဆွံဒူၣ်ဒုး, မ့ၢ်ကျ့မ့ၢ်ကျီဘၣ်ဒုး, ဖဲတမှံၤကါဒုး ဆဲးဘၣ်ဘၣ်ယဲၢ်ဘၣ်ထံၣ် မ့ၢ်ကွၢ်လၢယဟဲက့ၤဂီၤလီၢ်မး, အတဲန့ၣ်ဝဲတကိးကျါ တကိးကျါဂ့ၤထၢၣ်ထံၣ်ကွၢ် လီၢ်သီတဘှဲၣ်လဲၣ် မဟါက့ၤပျၢ်လီၢ်ခံ ပိာ်အံၤကွၢ်လီၤလီၤ, တၢ်ထံၣ်ညါကမီၣ်တကိးအိၣ်လီၤ, ဟးတဂၤခံဂၤလီၤ, မ့ၢ်လဲၤမ့ၢ်နီၤ, ကုၢ်ဒၣ်စံးတပံၤယဲၢ်နီၤ, ယဲစးဝဲယၤဒိၣ်ထီၣ်မူလီၤ ယတမၤကျဲကျိပဲဆဲးလဲၣ်ဒီးဝဲ, မၤလၢၤဘၣ် တၢ်နီၢ်ဒိၣ်အံၤတဟးမၤနီၢ်ထံၣ်လီၤ, မၤက့ၤလၢထိၣ်ဖိလံၣ်ဖိယုၢ်, တအီၣ်ဂီၤတအီၣ်ဂီၤဒ်န့ၣ်က့ၤ, မၤလၢတၢ်နီၢ်ဒိၣ်ဒီး, တၢ်မၤဟီတဟီ, န့ၣ်မး ဝဲဒီးမုၢ်နၤဒီးတယီၤဖျါတမီၢ်အံၤဒီး မုၢ်ဆါခါဒီး တယီၤလၢဘီတံၢ်ဒီး ဒီးညၣ်ဖိညိဖီဒီးတယီၤဘီလဲၣ်ဒီးဝဲ, ဘီတံၢ်ဝဲ, တယီၤမ့ၢ်ဘီမးလီၤနအီၣ်မး မတၤ, ဒီပုၢ်ဝဲၢ်မုၣ်လၢဃုဖိဆံၣ်ဒီးဟီယံာ်ညါန့ၣ်, ဖိဆံၣ်ဒီးမ့ၢ်ယံာ်မုၢ်ကီၢ်လိၣ်လဲၤဘၣ်တဲ, လိၣ်လဲၤဘၣ် မၤတခိးသၣ်ဘၣ်တဖျၢၣ်န့ၣ်လဲၣ်, တခိးသၣ်ခံသိတဖျၢၣ်န့ၣ် အအီၣ်ကွၢ်ဖီကွၢ်ဝံၤ ဖီစဲးဝဲညၣ်လၢပဒီပုၢ်ဝဲၢ်စီၤပျီဒ်, လီၤလံဝဲနီၤ. အသ့ခီၣ်သ့ခါယၤဝဲ. နမိၢ်လၢ ဟုးကီလၢ တၢ်အၢထီၣ်လီၤ. ပှၤတတဲလၢၤဘၣ်. လဲၤပိာ်တုၤလီၤ. အဝဲခံဂၤန့ၣ်မၤတုၤဘၣ်လဲၤပာ်စ့ၢ်ကီး, ပာ်တကးက့ၤတၢ်ကၠိနီၤလၢကျဲ, တၢ်ဘၣ်နးချုးမၤက့ၤဟံးကပှၢ်ပျၢ်လီၤ. မၤလၢ ကၠီၤပိာ်ပှၢ်ဖိဒီး နဘၣ်လဲၤကွံလၢပီၣ်လဲၣ်ပူၤဒီး, ဆၢထၢၣ်သံဖုၣ်ဘၣ်ဒဲးဃိးဖျါ, ဃိးဖျါလီၤ. နလါပၢပၢဒီးအဝဲဖျိးထီၣ်ကလူး, အဝဲဒၣ် မူခိၣ်ဘီမုၢ်န့ၣ် ယကွၢ်လီၤန့ၣ် ယဲဘၣ်သးမၢနယၤလၢထံဖးဒိၣ်ကျိတထံး, ဝဲဒီးတပျၢ်ဖိဒီးကဘၣ်ကွၢ်လီၤလီၤဝဲနီၤ, ဆံးဒီး, ဆံးဒီးလၢမၤခိလၢ ညၣ်တပၤဒီးကနၣ်စဲးအီၤဒံး ပူၤဝဲဖိ. အဲၣ်ဒိးလူၤခုၣ်ခွး ပျဲဖိဒီးအီၣ်လီၤဝဲ ပှၤပုၢ်ဖိဝဲလၢထီၣ်လီၤဖးန့ၣ်နီၤ ပုၢ်ဖိဝဲနီၤ, ကနၣ်န့ၣ်ဘၣ်ဒီး, ထံဆးထံဆးလီၤအီၣ်ညါနီၤ ပုၢ်ဖိဝဲနီၤ, ပုၢ်ဒဲကျိကညီစုလီၢ်နီၤ ဝဲဒၣ် အပှၤဒိၣ်ပိာ်ခွါကနၣ်လၢစုလီၢ်လၢဖးန့ၣ်နီၤ. မ့ၢ်ညါဒီး မ့ၢ်တကနၣ်ဘၣ်ဘျီန့ၣ် နကွၢ်န့ၣ် ပုၢ်ဖိဝဲလီၤအီၣ်ယၤ ပုၢ်ဖိဝဲ, လဲၤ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 , အိၣ်တက့ၢ်ကစၢ်ကွၢ်နီၤ, တၢ်လၢအိၣ်တက့ၢ်အဒိၣ်မးတၢ်ဖိသရၣ်, အဒိၣ်ကတၢၢ်ဒီးအိၣ်တက့ၢ်, ပကနၣ်, အထံဆးနီၤ, ဟ့ၣ်ဒုးတလးတကၠိၢ်ဒီးအီၣ်မ့ၢ်နီၤ, ပြး, ပှၤလီၢ်လံၤဖိဒီး နဟဲဟးလၢစီၤပျီဝါ, ဖိသၣ်မုၣ်ဟံးဒံးန့ၣ် ကူပှ့ၤပဘၣ်ဒီး, နဘၣ်ဟံးဒံးအိၣ်ကွဲးဘၣ်အံၤ ပှၤမုၢ်ပှၢ်န့ၣ် ဟံးဒံးအိၣ်ကွဲးတဘၣ်ဘၣ်ဒီး, ကန့ၣ် မ့ၢ်ဧါဒီး ပှၤခွါအံၤ မၤဂ့ၤ ပဝဲဖိနီၤ နမၤဒၢနမၤဒီး ပှၤခွါန့ၣ်တကျိး, မၤမၤဒၢနၤ တကျိး, မၤမၤဒၢသံလီၤ, တကျိးဘၣ်လၢာ်လၢာ်နီၤ, အဝံၣ်တဲာ်တဲာ်, မ့ၢ်သနာ်ဒ် ပူဖိလဲၤဘါဝီလံနီၤ, လီၤ, ကၠီလီၤနီၤ, ကၠီလီၤဝဲဒၣ် လီၤဘဲမံၤလံ, လီၤဘဲလံဧါ, လီၤဘဲတကဲဘၣ်လဲၣ်, နတုၤအီၣ်မ့ၢ်ခံဝီလံဒီး လီၤဘဲလီၤလံ, န့ၣ် ပှၤအီၣ်ဒၣ်လဲၣ်, လၢညါကသုနမူ, လၢသုနမူသံဒီး ဝဲနမူယဲလီၤဘဲ, လီၤဘဲဘၣ်ဒီး, တမိၣ်န့ၢ်လၢၤဘၣ် ကဘၣ်က့ၤဖးန့ၢ်သ့ၣ်ညါဘၣ်နီၤ, ဟဲကွၢ်, ဘျၢလီၤလံပူပူ, ပူပူလဲၤ တၢ်ခးမူတိၢ်နီၤ မူတိၢ်ကစၢၢ်ခိၣ်နီၤ, လဲၤတၢ်ဟိးထံ လဲၤညါ လဲၤပူပူဒီးညါ အတၢ်ဒိးတၢ်လၣ်လဲၤ, လဲၤတၢ်ဖျါတန့ၢ်တၢ်နီၤ, တၢ်ဒိးတၢ်လၣ်ဒီဒူၣ်ဒီထၢနီၤ, တၢ်ဒိးတၢ်လၣ်တခါအံၤ အကဲ ธรรมชาติ လဲၤလဲၤနီၤ ပူပူနီၤ ကိးမံၤဒီးနီၤ. ဝဲဒၣ်ပကကွၢ် ဝဲယကျံၣ်ဝဲယမ့ၢ်လၢအါအါတဘ့ၣ်လီၤယဲ, လဲၤမၤလီၤအါထီၣ်ဒီး, ဒီပုၢ်ဝဲၢ်မုၣ်ဒီးအီၣ်မ့ၤလီၤ, ပူဖိနီၤ, ပူဒါ, အီၣ်မ့ၤလီၤ, ဝဲလဲၣ် ဝဲလဲၣ် မၤထံမဲထီနီၤ, ထီဝဲတဘျီညၣ်တုၤဘၣ်ဒီပုၢ်ဝဲၢ်ဒၣ်, ယဲဒၣ်လီခီထုးဘၣ်န့ၣ်, ထုးကညၣ်ဘ့ၣ်လီခီလၢ, ယဲ, မၤဘျီညၣ်တုၤဘၣ်, ဝဲဒၣ်ဒီးပစု, အဝဲဒၣ်, ဟဲလီၤရံၣ်တနံၤယဲထီမး ဒီပုၢ်ဝဲၢ်, ဝဲလၢဖဲန့ၣ်လဲၣ်ဒၣ်, ဟ့ၣ်လီၤ, လၢဝဲ လၢဝဲ, ဟ့ၣ်လီၤကၠီန့ၣ်, ယဲဒၣ်န့ၣ်ပှဲၤအံၤလီၤ, ပူဖိဝဲၢ်ဖိမုၣ်ဝဲၢ်သ့ၣ်နီၤ, ဟဲတကိးမ့ၢ်နီၤ, ဝဲဒီးပဃုမုၢ်နၤ ပအီၣ်မုၢ်နၤလီၤနီၤ, ဒိၣ်တိ, ဒ်ကဲဒိၣ်တိမ့ၢ်ဧါ, ဖးန့ၣ်လီၤဝဲဒီး, ဒိၣ်တိဒီးသ့ၣ်ညါဒီး, ဒီး, တၢ်ဒီးတမံၤစိနၤခီညါနီၤ, ပှၤကပိာ်ညါပှၤ သ့ၣ်ခီမ့ၢ်ဒီးပၢ်, ကဲခီ, ကဲခီ, ဝဲတဂၤလၢစုထီန့ၣ်ကဲမ့ၢ်နၤ, လၢစုထီတဘျီ လၢကသူထံလၢနီၤ, လၢတဘျီကသူထံတုၤလၢဂၤလဲၣ်, ပူဖိနီၤ အီၣ်မ့ၤဘၣ်တကိးလၢ ယပုၢ်ဒ့နီၤ လၢဟံၣ်ကၢ်နီၤ ကဲ, ပုၢ်ဒ့စီၤပျီဝါနီၤ, ပုၢ်ဒ့ကျိကညီ, ပုၢ်ဒ့လဲၣ် ဆိဒါ, ပှၤပုၢ်ဒ့လွဲဂၤညါ ဘၣ်ဖီမ့ၤဘၣ်တလၢာ်ဘၣ် ပူဖိနီၤ ပှၤအီၣ်မ့ၤဘၣ်တကိးအါဂၤ ယအီၣ်ဝံၣ်မးနီၤ, တၢ်ခီညါဒုး ပှၤဒိတၢ်ဂီၤမူမုၢ်ဟါစဲးဒီပုၢ်ဝဲၢ်, မ့ၢ်ဘၣ်လၢမုၢ်ဆါခီဒီး, ပှၤတၢ်ဒိးဖးန့ၢ် စးလဲၤလဲၤလဲၤပျါလၢခံမုၢ်နၤခီ ကဲအံၤတၢ်ဒိးသ့ၣ်ညါဘၣ် သ့ၣ်ညါအုၣ်ဒီးက့ၤကိးဒီး, ဖီလာ်ဒီးကဲထံၣ်ညိစိ, ဖဲန့ၣ်တၢ်ဒိးလၢမ့ၢ်ဖီဘၣ်န့ၣ်ပၢၤဟီလီၤ, ဘျၢလံဘျၢလံဒီပုၢ်ဝဲၢ်, ဘျၢဟီ, ဖီယီၤဃုာ်ဒီးညၣ်အါနီၢ်ဝံသး, ဘၣ်လၢမုၢ်ဆါခါ, ဘၣ်ဒီးအါဒံးလီၤ, မ့ၢ်ယလဲၣ်လၢ, မုၢ်ဟါကဟးဝံဟးဝါမုၢ်, ယသးဆိကမိၣ်, ပုၢ်ဒ့ခီမ့ၢ်လၢပြးလဲၣ်, ပြးလီၤ. ပှၤ ယတၢ်ဆိကမိၣ်လၢ နီတမံၤ လၢသ့ၣ်ကျး, အမ့ၢ်န့ၣ်, ညါ ပူပူပူ, သုခီဘၣ်ညၣ်ဖိလၢပအိၣ်တဘျီတဘျီ, မ့ၢ်ဝဲဒၣ်ပဃုအီၣ်ထီဘိလဲၣ်ညါလဲၣ်, မ့ၢ်လဲၤလၢပအိၣ်ဖဲန့ၣ် အီၣ်ဘၣ်ညၣ်ဖိလၢ ဟဲဃုညၣ်ဘၣ်, ဘၣ်အီၣ်ညၣ်ဘၣ်သူလၢ်, အဝဲ ညၣ်ကျါယကွၢ်ဘၣ်တၢ်မ့ၢ်ကၠီၣ်ထီၣ်ကၠီၤကၠီၤဒီး အဝဲညၣ်သူမှဲကျိန့ၣ် အိၣ်လၢဆဲပူၤန့ၣ်ဒီး, ညၣ်သူမှဲကျိ, ဖဲခံတကျဲညၣ်သူမှဲကျိနီၤ ဖးဒိၣ်ဆါပူၤန့ၣ်, ဝဲဒီးပဝဲပဝဲ နီၢ်တမီၢ်ဂ့ၤမး လၢလီၢ်ခီပူၤယဲ, မ့ၢ်လဲၤဃုာ်အီၤဒီးပှၤတမီၢ်ကီးထံၣ်ဒဲးလီၤ, ညၣ်လဲၤလဲၤဘၣ်, ခီဒုးနုာ်ပှၤဘၣ်ဒီးပျၢ်လၢထံယံာ်လဲၣ်ဒီးဝဲ, ပျၢ်နီထံၣ်ဘၣ် မ့ၢ်ပီကူဒီးတထံၣ်တဘိဒီးဘၣ်ဘၣ်ကီထံၣ်ဒဲး, လၢဘၣ်အသးဘၣ်စ့ပီကူက့ၤဒီး, ဘၣ်ကီထံၣ်ဒဲးလၢ ဘၣ်သ့ၣ်သ့ၣ်အဝဲဘၣ်တတ့လၢၤ, တဘၣ်ဘၣ်အိၣ်တလိၣ်နီၤ, တဘၣ်ဘၣ်ဃး, တဒီးကီးလၢတဘၣ်အိၣ်ဒီး, လၢဘိမုၢ်မ့ၢ်လီၤ, လၢနီၤ, ဒိၣ်လၢခိၣ်သၣ်ဃံ မၤကဲလၢအံၤ, တဒီတဒီ ပူဘိဘိလၢတဒီဟဲဒုးလံ ပှၤလၢဖဲကၠီဖိက့ၢ်တၢ်ဒိးလၢကၠီမဲာ်ကွဲးလီၤ, ဒီးဝဲနဖီဝါဖးန့ၢ်အီၤ, ဝံၤမး, ပှၤကဒီးလၢနမူဟဲ, နမူန့ၣ်, ဘျၢမ့ၢ်န့ၣ်, နဘၣ်ဒုး, လၢဘၣ်ညၣ်ဖိပၢၢ်, ခဲဂီၤဂီၤဒီဒူၣ်ဒံး ယီၢ်မ့ၢ်ဘျီညါညီနုၢ်ဝဲကဲတၢ်ဒိးမ့ၢ်ပာ်ဘၣ်, ယီၢ်မ့ၢ်ယၤတၢ်တဘၣ်ဒိၣ်ဒိၣ်န့ၣ်, ဘၣ်ကွၢ်ဒၣ်, ယဲ မ့ၢ်လၢ လၢပာ်လၢယၤလၢလီၤ, အပှၤအံၤနီၢ်ဆံးဘၣ်ဒီးယၤန့ၣ် လူဖံမၤမဲာ်ဒၣ်, မဲာ်လၢဖဲဝဲတဲ သုမဲာ်ဆှးလဲၤလဲၤဒ်နီၢ်လဲၣ်, အမဲာ်ဆှးဝဲသ့, မဲာ်ဆှးဘၣ်, ယဖိဒိၣ်ခွါမး, အိၣ်လၢဖိသၣ်ကွၢ်လဲၤလဲၤလီၤ, မၤမဲာ်ဒၣ်, ပှၤရၣ်ပၢညါလၢခိၣ်သၣ်ဃံဒိၣ်ဒိၣ်ဖျၢၣ်နၤဝဲ, မ့ၢ်လံဝဲတဘီ လဲၤခးမံအီၤလၢ်ယၤ, လဲၤခးမံအီၤလၢ်ယၤ, ခးမံအီၤလၢ်, မံအီၤလၢ်ကဘီယူၤဟဲယပ့ၤဝဲတၢ်မံတကၢၢ်, လၢဖံဃုလ့ယၤလံနၤ ကဘီယူၤဟဲသီလီၤဝဲဃုလ့တၢ်န့ၣ်, ကဘီယူၤကထံၣ်ပှၤ ယဟးဃုလ့တၢ်ဘၣ် အဝဲပ့ၤတၢ်မံ, ကၠီပိၢ်ဒံးပ့ၤတၢ်မံန့ၣ်, တၢ်မံဖးဒိၣ်လၢအဝဲခွါပျီၢ်နီၤ, တၢ်နၤအထံၣ်ဝဲလံ တၢ်ဆိကမိၣ်တကီညီဟးဃုလ့အတၢ်တၢ်လီၤ, ဘၣ်ထံၣ်နၤလံ, ကနၤလီၤပယီၤ, နနၢ်ဆိဖး ပှၤဒၣ်တဲဘၣ်ယၤတဂ့ၤ ပှၤတဲယၤဝံၤလံ, ပှၤဒိးဟးကွံမုာ်လီၤတၢ်, တၢ်တဂၤခံဂၤယဲအိၣ်ကွံာ်ဘၣ်, မ့ၢ်ပှၤဟံၣ်ပှၤဃီတဘျုးဖျၢၣ်ဒံးတဲဘၣ်ဘၣ်, ကွံခံဂၤနၢ်ဖျၢၣ်ဖျၢၣ်ဒီးပှ့ၤတဘျီဘျုးဆံးယဲ, ဖးန့ၣ် ထံၣ်အီၤလီၤကဲ, တဖျၢၣ်န့ၣ်ကဲကဘီယူၤကျိချံယၤ, တၢ်ကလ့ဝဲ, တမ့ၢ်ဒြီဘၣ်ယၤ, မ့ၢ်ကဲဘျီန့ၣ်, ခံဖျၢၣ်ယၤ, ခံဖျၢၣ်နီၤ, ကဘီယူၤကျိချံဘၣ် ဒီးဖဲ ပှၤခးဖျိတူၢ်န့ၣ်, ဘၣ်ယၤလၢနိဘိပာ်ယၤလီၤ တယိၤကီၢ်ဖျၢၣ်န့ၣ်, ထံယိၤသုးလဲၤမၤပိၢ်တၢ်အခါန့ၣ်, ပှၤပျၢ်ယၤ, နထံၣ်လၢ Facebook န့ၣ်, ယထံၣ်လၢ YouTube ဝဲ, အီၣ်ခးလၢ YouTube ဒ်ဂီၤဒီး, ယဲ, ဒိတၢ်မူဖဲန့ၣ်ဂၤန့ၣ် လဲၤဒိဝဲဒၣ်, ဝံၣ်ဖီပာ်လီၤဝဲ, ဝံၣ်ဖီ, ပှၤဘၣ်အိၣ်ဘူးဝဲယဲၢ်ဘၣ်ဖးယံာ်ယီၤ, မ့ၢ်တၢ်ခုၣ်ထီၣ်မဘျၢ, အိၣ်လၢတၢ်မၤကျ့ၤဖီၣ်ထံးဒိကၠိဃီလၢ အန့ၣ်မၤဘူးဘူးဝဲလဲၣ်, တၢ်ဘူၣ်တၢ်ကၢ်တဂ့ၤ အဝဲလဲၤပူၤတွံၢ် ဟဲန့ၢ်မ့ၢ်တူၢ်ကိၢ်က့ၤထး, ဝံသရၣ်, ကွၢ်လၢအပိာ်ယွၤန့ၣ် ကွၢ်ဘၣ်အကံၢ်အခီရၣ်, ထးကုၢ်ထးကျီထးရ့ၣ်ထးဒ့န့ၣ် အလီၢ်လီၤတသ့ဖးယီၤညါဒီး ပှၤဒီပုၢ်ဝဲၢ်ဘျီညါမ့ၢ်နၤ ညၣ်ပၢၢ်ဒုးဘၣ်ဒီးတကဲထီၣ်ဘၣ်, အီၣ်မ့ၢ်နၤ အီၣ်မ့ၢ်နၤ, ဘၣ်ယၤဖီမူကီၤလီၤဂာ်တအါဘၣ်ယၤဒီး, တၢ်လၢညါ, တဒ်သိးတၢ်လၢခိဘၣ်, ဒ်သိးဝဲဘၣ်, ခီတမ့ၢ်ကွၢ်ကသးမူတစှၤကွၢ်ကဲတၢ်, ဘၣ်လၢပဒၣ် တၢ်ခီညါ, အီၣ်တဘျုးအါ အီၣ်ညါမးသုလီၤ, မ့ၢ်လၢညါန့ၣ် ညၣ်ထီယၤသံးထီၣ်ဘိမီ ဘိမီ ဘိမီ, အဝဲ, မ့ၢ်နီၣ်ဝဲလၢ, ပှၤက့ၤဖီမ့ၢ်မုၢ်နၤခီဘျီယၤ, ပှၤက့ၤဖှဲးဖိဖျိမုၢ်နၤခီန့ၣ်, ယယူၢ်ခံဒုးအဝဲတၢ်ဘျီ, ပှၤယခိးလံလိာ်န့ၣ်ဘၣ်ဒီးပၢ်ဒီးထီလီၤစးထီၣ်တီလံလီၤ, ယအိၣ်ခိးခါဘၣ်ဒီး အကထံၣ်ကၠိယၤဒုးဝဲ ယကနၣ်န့ၣ်ဘၣ်ဒီး ကထိအိၣ်လီၤသးမၤပူၤက့ၤ ယအိၣ်ဖီထံၣ်န့ၣ်ဒီး, ပှၤဆ့ၣ်နီၤအိၣ်ဖဲန့ၣ်တဂၤကုတရူး, ယဟဲက့ၤလီၤတုၤလၢထံကျိလီၤ ယကွၢ်မၤလၢစုခံန့ၣ် ပဲလ့ပဲလ့, တၢ်လီၢ်ပၤန့ၣ် ယလဲၤနာ်က့ဘျုးဒိၣ်, ယဟးဆူၣ်ကံၣ်ဘီပြဲၤပြဲၤပြဲၤဘၣ်ယၤမုၢ်, လၢညါယလဲၤခးတၢ်မ့ၢ်ချံဘျီပှၤလီၤပျံၤရၣ်, မ့ၢ်ချံတိၢ်တိၢ်နဲၣ်ခီၣ်မုၢ် မ့ၢ်ချံဖၢဆူနီၣ်အံၤတပှၤခးဘူးဘူး, ဘူးထီၣ်ထံတၢ်နီတမံၤဘၣ်, တုၤဖဲန့ၣ် ယခးဘၣ်ဒ့ကးအိၣ်ဘျီဒီး, ဒ့ကးအိၣ်လၢသုခံလီၤလၢနကခးဘၣ်ယၤဒီး, လၢပျၢ်ပျၢ်, လၢပျၢ်ပျၢ်, ဒ့ကးအိၣ်မ့ၢ်တပာ်လီၤန့ၣ် ဆၢသးယလီၤပျၢ်ပျၢ်ဒီး, လၢကွၢ်ထီၣ်ဒၢမ့ၢ်ဘၣ်ဒ့ကးအိၣ်မ့ၢ် ယခးဘျီနတၢ်ဂ့ၤပှၤတီတီလီၤ, တဝဲဆၢသးလၢတဲပျဲၢ်ဒီး, ကန့ၢ် အဂီၢ်, ကန့ၢ်န့ၣ်, ခးဒ့ကးအိၣ်ဝဲ, တဂုာ်လၢဝဲန့ၣ်နီၤ, ဘၣ်တဲဒီး ဆ့ၣ်နီၤခိးသၣ်ဘျၢသၣ်ဒီးဟဲဒီး ထီၣ်စှဲးစှဲးဒီးလ့လီၤဒီးတၢ်ဘူးဘူးဒီး ဝဲမ့ၢ်ချုးဝါဟါတၢ်အဂီၢ်, ပှၤပာ်ထီၣ်တယၤ, တၢ်ကိးလီၤသးတယၤလၢသိၣ်, ပှၤဖိလီၤသိၣ်ဝဲတဖိ, ဖိဒ်ထံၣ်တၢ်နီတမံၤ နသ့ၣ်လၢအူသူပှၢ်လၢအူသီၣ်နီတမံၤ, ပှၤဒီးကျိခိၣ်ယဝၢ်, ယမတၤဒုးယၤယဘၣ်န့ၣ်, အကၠီၤဃူယီၤဒ့ညါန့ၣ် မ့ၢ်သံပှၤ မ့ၢ်ကိၢ်နံၣ်န့ၣ်မ့ၢ်ယၤ, မ့ၢ်ချံညါခီၣ်မုၢ်ကန့ၣ်မနၤ, မ့ၢ်ချံ, အဝဲန့ၣ်မ့ၢ်တၢ်ဖိဃၢ်လီၤဘၣ်, ဘၣ်မ့ၢ် ဘၣ်, တၢ်နီၢ်မီၤဟဲန့ၣ် ဃူယီၤဒ့အမ့ၢ်ချံအိၣ်လၢနီၢ်မီၤဖီခိၣ်ဒံး ဒီးတဝံၣ်ဆိသးလၢ, ယခးဒ့ကးအိၣ်ဘျီ ဒီပုၢ်ဝဲၢ်ဆိသးလၢတဲပြဲၢ်ဧါ, အခါမ့ၢ်ယံာ်တတဲလၢသးဒီးကီၢ်ပၤဒူၣ်ထံၣ်လဲၣ် ဒီပုၢ်ဝဲၢ်ခးဘူးဘူး, မၤတဟးဒိလၢ, ပှၤမံမုၢ်နၤဟီယိကဲမုၢ်ခံပူၤ တဲလီၤပျံၤဝဲ, တဲမး, မ်ပျဲကယၤဝဲ, အဒိၣ်ဒိၣ်ကဟုကရၢ်စ့ဝဲမး, အီၣ်တကွၢ်ကၠီဖီတဲဃုစီၤရၤမး, ဝဲဒီပုၢ်ဝဲၢ်ဖိနီၤ, ပဟးလၢပဒီပုၢ်ဝဲၢ်, အဝဲပဒီပုၢ်ဝဲၢ်နီၤ, တၢ်ခီညါ ပလဲၤဒီးပလဲၤမုၢ်တဟါလၢၤဘၣ် ပုၢ်ဝဲၢ်ဖိနီၤ, မူခိၣ်စူၤန့ၢ်ပှၤ ပအိၣ်ခိးဟးက့ၤမုၢ်နီၤ, ပအိၣ်ခိးယီၤထီၣ်က့ၤမူခိၣ်မးနီၤ, ပစ့ၢ်ကီးလၢပကလဲၤဃုပှၤဆိတစဲး, မၤသးဒၣ် ပဒိးန့ၢ်သုတၢ်ဂီၤမူမုၢ်ခံမုၢ်နၤဒီး, သုကွၢ်အယၤအယၤဘၣ်ဒီး ယၤတဘၣ်အံၤဘၣ် ပုၢ်ဝဲၢ်ဖိနီၤ, မၤတဘၣ်အံၤဘၣ်နီၤ, ဒီးပစံးဘျုးဘၣ်သုလၢသုကွၢ်တၢ်ဂီၤမူသုဟ့ၣ်ဂံၢ်ဘါဝဲနီၤ, ဝဲဒၣ်မ့ၢ်ဒီပုၢ်ဝဲၢ်ဒီးယတိၢ်လိာ်သးဒီးမးမးလီၤနီၤ, အဝဲဒၣ်ယစံးဘျုးဘၣ်ဒိၣ်မးနီၤ, ယဟဲလီၤအီၣ်ဝံၣ်မ့ၤဒီးမးမးလီၤ, မ့မ့ၢ်လၢအဝဲဒၣ်လဲၤ အီၣ်ဝံၣ်မ့ၤဒီးယၤတဘျီလီၤ လၢယထီၣ်ဟံၣ်န့ၣ်နီၤ, လဲၤဒံးဒီးဝဲ တၢ်ယကလဲၤဟးတုၤလၢကညီကီၢ်တပၤယံၤ လၢအဝဲလဲၤဒိလၢဒဲလၢတီကျါ ယတလဲၤဘၣ်နီတပျၢ် ယဆိယကလဲၤကီးဟးတပျၢ်ယမး တၢ်ဝဲမူခိၣ်မ့ၢ်ဆီဒီး မ့ၢ်မူခိၣ်မ့ၢ်စူၤရၤဒီး ပှၤဟးတမုာ်ဒိၣ်ဒိၣ်ယဘၣ်, မူခိၣ်မ့ၢ်ဆီဒီး ယကလဲၤဟးအိၣ်တပျၢ်မး, တဲထုးမ့ၢ်ဘၣ်ဂီၢ်ထီၣ်က့ၤ ကန့ၣ်ကိးဂၤဒဲးနီၤ ဒီပုၢ်ဝဲၢ်ဝဲဒၣ်လၢ သုကွၢ်ဘၣ်တၢ်မူ အဝဲဒၣ်လၢယဒီပုၢ်ဝဲၢ် channel မ့ၢ်ဂ့ၤ လၢယကၠီ channel မ့ၢ်ဂ့ၤနီၤ အဝဲဒၣ်ဒ်သိးယကၠီဂၤဒၣ်ဝဲ subscribe ထီၣ်ဒုးအိၣ်တအါတယဲၢ်ဘၣ်, သုမ့ၢ်ထံၣ်လီၤဒီးလၢယ YouTube မ့ၢ်ဂ့ၤဒီး အဝဲ YouTube မ့ၢ်ဟ့ၣ်ဂံၢ်ဟ့ၣ်ဘါစၢၤယၤနီၤ, မၤတဘၣ်ပကဲပှၤကညီမိၢ်ဖိဒ်သိးသိးလီၤ ပထံၣ်လိာ်သးဒီးမုာ်ကတၢၢ်လီၤ, ပှၤကညီကီၢ်ပှၤကညီထံၣ်လိာ်သးမုာ်ကတၢၢ်လီၤ, ဒ်သိးဝဲပတီၢ်ဒ်သိးလၢ ယဖိပှဲၤဖိဝဲမ့ၢ်ဒိၣ်သၣ်ဒိၣ်ဒီး ပပီတဘူးဒိၣ်ဒိၣ်ယဘၣ် ပတဲတၢ်လိၤလိၤတီတီလီၤဒီပုၢ်ဝဲၢ်နီၤ, တၢ်ပတၢ်လၢတၢ်ပှဲၤဟီဒီး တမ့ၢ်တဘၣ်ဂီၢ်ဖီဒ့က့ဘၣ်ဒီး ပပီလိာ်သးလၢပှၤကညီမိၢ်ဖိကလဲၤလဲၤ ပှၤဃုအီၣ်ဃးအီၣ် ဖီမုၢ်အီၣ်ဒ့ၣ် ဖီမုၢ်အီၣ်ညၣ်ယါအံၤ, ပအီၣ်ဒီးပှၤမိၢ်ပၢ်ဖံဖုတၢ်အီၣ်လၢပျၢၤလီၤ ပအီၣ်ဝံၣ်ထီဘိလီၤ, တၢ်မ့ၢ်ပအီၣ်ဒီးပဒိၣ်လိာ်ကွဲဒီး ဒီပုၢ်ဒီဝဲၢ် တၢ်ဂီၤမူလၢဟဲကွၢ်လီၤဘၣ်တၢ်မူကျါမးနီၤ, အဝဲဒၣ်လၢအိၣ်ယံၤဂ့ၤ အိၣ်ဘူးဂ့ၤ ကီၢ်ပူၤကီၢ်ချၢဂ့ၤ လၢယိၤကီၢ်ပူၤဂ့ၤ လၢကညီကီၢ်ပၤဂ့ၤဂ့ၤ, မ့ၢ်ဒၣ်လၢပှၤကညီမိၢ်ဖိဖိစီဖိကိးဂၤဒဲးလီၤ ပစံးဘျုးဘၣ်လၢဟဲကွၢ်လီၤတၢ်မူ အိၣ်ဆူၣ်အိၣ်ချ့မၤန့ၢ်အီၣ်ကဲပူၤဒုၣ်ပူၤဒါကိးဂၤဒဲး ထံၣ်တကိးလိာ်သးလၢခံလၢခံဒီး ပသူအီၣ်ပှၤတၢ်ခီညါဒုး ဒ်သိးယဒီပုၢ်ဝဲၢ်တဲလီၤပှၤမုၢ်ခံမုၢ်နၤသ့ၣ်ညါ အဝဲလီၤပှီၤယၤလၢထံကျါယါပှၤ ဘၣ်ပှၤဟီၣ်ခိၣ်ဖိဒီး ဘၣ်လၢနီၢ်ခိလိာ်သးမူဒီး ပှၤဘၣ်သူအီၣ်ဒီး ဟးဝံဟးဝါ အိၣ်ဒၣ်နးဘျီဘျီဘီၣ်ဘျီဘျီလီၤ ဒီပုၢ်ဒီဝဲၢ် အဝဲဒၣ်ခိးကွၢ်တကိးကဒါလၢခဲမုၢ်ဆ့ၣ်နီၤ ပုၢ်ဝဲၢ်ဖိနီၤ, အဝဲဖဲဒၣ်ခီညါဒီး ပထံဖိလၢပကမ့ၢ်အိၣ်တကိး ဒီပုၢ်ဝဲၢ်နီတသီခံသီနီၤ, မ့ၢ်ပကမၤ ကွၢ်လၢခိၣ်ကလိၤလီၤ ပုၢ်ဝဲၢ်ဖိနီၤ, တၢ်ဘျုးအိၣ်ဆူၣ်အိၣ်ချ့ကိးဂၤဒဲးနီၤ. တၢ်ဘျုးဖးဒိၣ်ကိးဂၤဒဲးနီၤ, ပှၤစၢဖှိၣ်တဲဒ်တဲတဘၣ်လီၤမံခ့ညါ, အီၣ်မ့ၤဖိဂၤမံခ့လံနီၤ, တၢ်ဘျုးဖးဒိၣ်ကိးဂၤဒဲးနီၤ. တၢ်ဘျုးဒီပုၢ်ဝဲၢ်.